ကဲ ကဲ ဂီၤနံၤဟါ နၤလၢအဂ့ၤအသီကဒီးတဘျီကွၢ်ဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ လါကၠိၤထီၣ်ကဒီး 18 သီ 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါ တဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိလၢအမ့ၢ်ဝဲ ချီကီၢ်စဲၣ်အပူၤနီၤ, ကလ့ဒီး D-Day ဟါခါ တဲဝဲဒၣ် ကျဲမုၢ်စဲးဖး သ့င့ၤသဝီပူၤဃၢၤ ပယီၤသုးတၢ်မၢ်ခူခူ အစုဒုၣ်စုတီၤဖီလာ် အသုးရ့ၣ် 101 အသုးရ့ၣ်ခိၣ်ဒီးသုးရ့ၣ်ခိၣ်ခံ ဒီးအပှၤလွံၢ်ဂၤ ဟဲက့ၤပာ်လီၤတၢ်စုကဝဲၤလၢ ချီ CDF ဒီး CDM မုၢ်ဆ့ယဲၢ် အပှၤတဖၣ်အစုပူၤ အဂ့ၢ်အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ခဲအံၤဒ်ပကလဲၤဆူတၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိစံးဝဲဒၣ်နီၤ ဖဲအပူၤကွံာ်အသီနံၤနီၤ ချီကီၢ်စဲၣ်အပူၤ ကလ့ဒီး D-Day ဟါခါ ကျဲမုၢ်စဲးဖး သ့င့ၤသဝီဃၢၤနီၤ ပယီၤသုးတၢ်မၢ်ခူခူ အစုဒုၣ်စုတီၤဖီလာ် အသုးရ့ၣ် 101 အပှၤလၢအဟဲဆီလီၤသး ဖဲန့ၣ်တဖၣ်နီၤ အသုးကျိၤခိၣ်ဒီးအသုးကျိၤခိၣ်ခံ ပှၤကညီပာ်ဖှိၣ်ခဲလၢာ်လွံၢ်ဂၤ ဟဲက့ၤဟ့ၣ်လီၤအသးလၢ ချီနီၤ CDF ဒီး CDM မုၢ်ဆ့ယဲၢ် အစုပူၤဃုာ်ဒီးတၢ်စုကဝဲၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ချီကီၢ်စဲၣ် ကလ့ဒီး D-Day ဟါခါဝ့ၢ် ကျဲမုၢ်စဲးဖး သ့င့ၤသဝီဃၢၤ ပယီၤသုးတၢ်မၢ်ခူခူ အစုဒုၣ်စုတီၤဖီလာ် သုးရ့ၣ် 101 အပှၤဘၣ်မူဘၣ်ဒါနီၤ လၢအဒိၣ်နီၤ အသုးကျိၤခိၣ်ဒီးအသုးကျိၤခိၣ်ခံ ဃုာ်ဒီးအပှၤဖိခံဂၤ ပာ်ဖှိၣ်ခဲလၢာ်ခဲဆ့လွံၢ်ဂၤ ဟဲက့ၤဟ့ၣ်လီၤဝဲအသးလၢ CDF ဒီး CDM မုၢ်ဆ့ယဲၢ်အစုပူၤ ဖဲအပူၤကွံာ် လါထီၣ် 17 သီ အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. လၢနီၤ တၢ်တဘျီညါအံၤ ပှၤလၢအဟဲက့ၤဟ့ၣ်လီၤအသးသ့ၣ်တဖၣ်နီၤ မ့ၢ်ဝဲပှၤသ့ၣ်တဖၣ်လၢ ပှၤဘၣ်မူဘၣ်ဒါလၢ လီၤဘၣ်ဝဲဒၣ်မူဒါဒီး ဟဲဆီလီၤဝဲအသးဖဲ ကလ့ဒီး D-Day တၢ်လီၢ် လၢအမ့ၢ်ဝဲ သုးရ့ၣ် 101 နီၤ အပှၤဘၣ်မူဘၣ်ဒါနီၤ အသုးကျိၤခိၣ်ဒီးအသုးကျိၤခိၣ်ခံ နီၤ မ့ၢ်ပှၤသ့ၣ်တဖၣ်လၢ အဟဲလီၤဘၣ်ဝဲဒၣ်မူဒါဖဲနီၤ န့ၣ်ဒီး မ့ၢ်ပှၤသ့ၣ်တဖၣ်အံၤလၢနီၤ အအိၣ်ဒီးမူဒါဖးဒိၣ် မ့ၢ်ဝဲဒၣ် သုးကျိၤခိၣ်ဒီးသုးကျိၤခိၣ်ခံ ဃုာ်ဒီးအပှၤဖိခံဂၤနီၤ ဟဲက့ၤဟ့ၣ်လီၤဝဲအသးဖဲ CDM အပှၤသ့ၣ်တဖၣ်စုပူၤအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးလၢတၢ်တဘျီညါအံၤ ပှၤသ့ၣ်တဖၣ်လၢအဟဲက့ၤဟ့ၣ်လီၤသးအံၤနီၤ မ့ၢ်ဒၣ်ပှၤမၤဘၣ်မူဘၣ်ဒါသ့ၣ်တဖၣ်နီၤ ဒီးအဝဲသ့ၣ်ဟဲလီၤဝဲဒၣ်မူဒါဖဲ သ့ငဲၤသဝီဃၢၤနီၤ ဖဲဟါခါမ့ၢ်သ့ငဲၤသဝီဃၢၤ လၢ အဝဲဒၣ်အိၣ်ဝဲဒၣ်တၢ်လီၢ်လၢနီၤ CDM အဝဲဒၣ်အတၢ်ပၢတၢ်လီၢ်ဒီးမ့ၢ်ပှၤသ့ၣ်တဖၣ်လၢ တအဲၣ်ဒိးမၤဝဲဒၣ်ပယီၤအတၢ်ဖံးတၢ်မၤလၢၤဘၣ်ဒီး အနီၢ်ကစၢ်ဒၣ်ဝဲအသးနီၤ အိၣ်နီၤ ဒီးဟဲက့ၤဆဲးကျိးက့ၤဒီး CDF ဒီး CDM မုၢ်ဆ့ယဲၢ်နီၤ အပှၤဘၣ်မူဘၣ်ဒါတဖၣ်ဒီး ဟဲက့ၤဟ့ၣ်လီၤအသး ဟဲက့ၤပာ်ဖှိၣ်မၤသကိးဝဲတၢ်ဒီး ချီ အဝဲဒၣ် CDF မုၢ်ဆ့ယဲၢ်အပှၤတဖၣ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးပှၤလၢအဟဲက့ၤဟ့ၣ်လီၤအသးလွံၢ်ဂၤအံၤန့ၣ် ဘၣ်တၢ်တူၢ်လိာ်အီၤမုာ်မုာ်ဂ့ၤဂ့ၤဒီး ဟ့ၣ်လၤဟ့ၣ်ကပီၤအီၤတကးဒံးဘၣ် ဟ့ၣ်ဝဲသ့ၣ်ခိၣ်ဖး ဟ့ၣ်ဝဲသ့ၣ်စ့ အိၣ်ဝဲဒၣ်အဂ့ၢ်န့ၣ်နီၤ CDM ဒီး CDF အဝဲအပှၤဘၣ်မူဘၣ်ဒါတဖၣ် စံးဝဲဒီးထုးထီၣ်ပာ်ဖျါဝဲဒၣ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးပယီၤသုးကျိၤခိၣ်ဒီးသုးကျိၤခိၣ်ခံနီၤ အပှၤလွံၢ်ဂၤလၢအဟဲက့ၤဟ့ၣ်လီၤသးအံၤန့ၣ်နီၤ လၢအဟဲဆီလီၤဝဲအသးဖဲ ကလ့ဒီး D-Day ဟါခါဝ့ၢ်အံၤနီၤ မ့ၢ်တၢ်လီၢ်တလိၣ်လၢနီၤ တၢ်လီၢ်လၢအရ့ဒိၣ်ဝဲဒၣ်လၢနီၤ ဒုးယၤအဂီၢ်ဒီးတၢ်ဝံစိာ်တီဆၢ အဝဲဒၣ်အကျဲအတၢ်လီၢ်တခါအဂ့ၢ်န့ၣ်နီၤ CDF ဒီး CDM မုၢ်ဆ့ယဲၢ် အပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, အဝဲဘၣ်ဃးဒီးတၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး, တ မ်နသုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုပူၤဒါကိးဂၤဒဲးန့ၣ်တက့ၢ်နီၤ. တၢ်ဘျုး.